လဲၤဘါယွၤလၢကၠိဘါယွၤ လဲၤမၤလၤကပီၤမိၢ်ဟဲက့ၤလံ. ခဲပကက့ၤအီၣ်တၢ်လီၤ. မ့ၢ်ပှၤကဒီအီၣ်မိၢ်တၢ်မနုၤမ့ၢ်တဲတဘၣ်ဘၣ်. က့ၤကကိးသးကွၢ်ဒီး ဘီဒီအီၣ်မိၢ် ဖီဒီအီၣ်မိၢ်တၢ်မနုၤ. ပှၤလဲၤမၤလၤကပီၤမိၢ်, အီ မိၢ် မိၢ်သးစၢ်, မိၢ်သးစၢ်ဟဲက့ၤလံ. ကဲ ဒ်လီၤပကက့ၤ ဒီအီၣ်မိၢ်အတၢ်အီၣ်. မိၢ်ဖှဲး မိၢ်ဖှဲး. သရၣ်နီၢ်ထံခူဝဲ သရၣ်နီၢ်ထံခူ. ပာ်သးပှၢ်ဟဲနီၤလီၤန့ၣ် မိၢ်သ့ၣ်တဖၣ် တၢ်ဖးစု အမ့ၢ်ဒီး တၢ်လီၢ်ကသံၣ်ကစဲး ဟဲမိၢ်ဝဲ မိၢ်သၢဝဲ. Thank you so much. God bless you. တၢ်လီၢ်တၢ်ကျဲတအိၣ်ဘၣ်ဟးအီၣ်မ့ၤလၢခိတနီၤ, တၢ်လီၢ်တၢ်ကျဲတအိၣ်ဘျီဘၣ်ဟးအီၣ်မ့ၤလၢခိ, အီၣ်ဆွဲ, တၢ်အံၤပှၤကိးတၢ်မနုၤတအီၣ်လီၤ, ဆွဲတၢ်အီၣ် အိၣ်တဲဖံ, တၢ်န့ၣ်နမၤ ပှၤကလီအီၣ်, မၤခွဲးအီၣ်, အီၣ်တၢ်လီၢ်တၢ်ကျဲတအိၣ်လီၤ ဟးအီၣ်လၢ ဆွဲအတ့ၢ်ဘုခ့သၣ်, အလူ ဆီညၣ်ဘီၣ်, ဟးအီၣ်မ့ၤလၢသကိးကျါလၢ်, ဟးအီၣ်မ့ၤသကိးကျါနီၤ, တအိၣ်ဝဲနီၤ, အီၣ်ဝံၤဧါ, အီၣ်ဆၣ်ဘၣ်အီၣ်အါအါ, အီၣ်အါအါ, ဘၣ်ဒိၣ်ထီၣ်ဆူညါဒံး, ဘၣ်မၤတၢ်ဆူၣ်ဆူၣ်ဒံး, ဘၣ်မၤတၢ် ဟးထုးတၢ်လီၢ်လံ, ဟးထုးလၢကအီၣ်မ့ၤလီၢ်လီၤ. ဆွဲတ့ၢ် ဆွဲတ့ၢ်. She gonna scam y'all. She gonna make y'all pay $50. အစဲးတၢ်ဝဲပှၤကိးတၢ်မနုၤတအီၣ်လဲၣ်, ဆွဲဂၤ ပှၤကိးတၢ်မနုၤတအီၣ်လဲၣ်. ဆွဲတဒီး ဆီညၣ်ခဲဖဲခဲက့လီၤ, ပှၤကိးလဲၤကိးတဘၣ်. တၢ်မနုၤတအီၣ်လဲၣ် နတီတဘၣ်နီၤ. ဒီးသုအိၣ်ဟဲသု မၤညါတံၢ်တဂ့ၤ, အတဲဒၣ်လီၤဒီး အဘျုးသးကၠိကလါတၢ်လီၤ, မၤဟံးပှဲၤမး, မၤဟံးပှဲၤ, ပှၤတဲဒၣ်လီၤဒီး အတကနၣ်ကလၢၤဘၣ်. တၢ်ဝဲကသူထံ, ယဲယဆီကသူထံဂ့ၤမး, ပှၤဆီကသူထံဖိနီၤ, ဟဲအီၣ်ဖဲတနီၤဒီး, ဟဲအီၣ်လၢသရၣ်ထီၣ်သိဖဲယဲ, ဖဲအိၣ်သရၣ်ဒီးနီၢ်ကထံကၠါဒီး တၢ်မၤတအိၣ် ပှၤညီန့ၣ်ဒ်ခံအသၢဂၤဒ်ဒီး, ပှၤဃ့အီၣ်မ့ၤလံ, မ့ၢ်ဧါ မ့ၢ်ဧါ, လၢပှၤတဖၣ်လၢာ်လၢ်, အိၣ်လၢာ်လံ, မ့ၢ်လၢာ်လံ. အီၣ်လီၤ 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 အီၣ်လီၤ. ပှၤဖိတၢ်ဖိ ပှၤဖိပထံတၢ်ဆွဲၣ် ပှၤဖိဆွဲၣ်ဖိ အိၣ်ဝဲ မ့ၢ်လၢတခါဝဲဒီး မ့ၢ်လံလီၤ အိၣ်လၢတခါဝဲ မ့ၢ်လၢတခါဝဲ ပှၤဖိလၢတခါဝဲ မ့ၢ်လီၤလံ Lady ဒိၣ်လၢမၤအိၣ်ထဲ Lady first. မၤတၢ်တိၢ်, တၢ်တိၢ်, အဒီဖိပၢ်ခံဂၤ တၢ်လီၢ်တၢ်ကျဲတဘျီ အချုးကၠၣ်ဖးဝဲဒၣ် တၢ်ကဲထီၣ်လီၤမးန့ၣ် ကဲထီၣ်လီၤ ကနၤ